လၢဂ့ၤကိးဂၤဒဲးလီၤ. လၢဂ့ၤ. တဂီၤညါန့ၣ် ယဃုထၢတၢ်ဂ့ၢ်လၢမ့ၢ်ဝဲဒၣ် ဂ့ၢ်ဂီၤအူတၢ်ထုကဖၣ်, ဂ့ၢ်ဂီၤအူတၢ်ထုကဖၣ် emergency prayer န့ၣ်လီၤ. လံာ်မၤတၢ်, လံာ်မးသဲ 14 ဆၢဖိ 30 န့ၣ် စီၤပ့းတရူး အဝဲ ဃ့ဘါထုကဖၣ်တၢ်ခါချ့ချ့ဖိလီၤ. အဝဲလဲၤဃီၤဆူကစၢ်ယ့ၣ်ၡူးခရံာ်အအိၣ်, လဲၤလၢအခီၣ်လၢထံဖီခိၣ်န့ၣ်, ဖီၣ်လၢကၤလံၤလါအဖီခိၣ်န့ၣ်, တုၤမ့ၢ်ထံၣ်ဘၣ်ဝဲလၢလပီသ့ၣ်တဖၣ်ဟဲထီၣ်ဒီး အဝဲသးကဒံကဒါဒီးလီၤဘျၢလၢထံကျါ, အဝဲတဲဒၣ်ကစၢ်ဧၢ, ဃ့ခီၣ်က့ၤယၤတက့ၢ်. တၢ်ထုကဖၣ်ဝဲဖုၣ်ဖုၣ်ဖိလီၤ. ဆၢကတီၢ်ခဲအံၤန့ၣ် ပလိၣ်ဘၣ် ပကဘၣ်ဃ့ဘါထုကဖၣ်တၢ်ခဲအံၤခဲအံၤလီၤ. ဘၣ်မနုၤအဃိလဲၣ်န့ၣ် ပဘၣ်ကွၢ်ဆၢၣ်မဲာ်တၢ်ကလုာ်ကလုာ်မ့ၢ်နီၤ. ဖဲ 2001 နံၣ် လါ September 11 သီ သ့ၣ်ညါခဲလၢာ်လီၤ. လၢကီၢ်အမဲရကၤ New York အဝ့ၢ်ဖးဒိၣ် World Trade Center လီၤပှီၢ်ဝဲဒၣ်အဂ့ၢ်, ဖဲ 2001 နံၣ် လါ September 11 သီန့ၣ် ပှၤမံၤလၢ Stanley Praimnath ပှၤဖံးတၢ်မၤတၢ်လၢ World Trade Center လၢ 81 ကထၢန့ၣ် အဝဲထံၣ်ဝဲဒၣ်ကဘီယူၤတဘ့ၣ် ဟဲလိၤလိၤဆူအဝဲအအိၣ်လီၤ. တဘျီဃီအဝဲကိးကလူလီၤ ကစၢ်ယွၤဧၢ, ယမၤတဘၣ်လၢၤဘၣ်, ဟံးန့ၢ်က့ၤနလီၢ်လီၤ. Lord, I can't do this. You take over. ယဲယမၤတဘၣ်လၢၤဘၣ်, ကဘီယူၤတဘ့ၣ်ဟဲလိၤလိၤဆူအဝဲအအိၣ်, အဝဲကိးကလူလီၤ ဃ့ဘါထုကဖၣ်ခါဖုၣ်ဖုၣ်ဖိလီၤ. ကစၢ်ဧၢ, ယဲယမၤတဘၣ်လၢၤဘၣ်, ဟံးန့ၢ်က့ၤနလီၢ်လီၤ, မၤစၢၤက့ၤယၤတက့ၢ်. တၢ်ဖးထီလီၤပှီၢ်အံၤ အဝဲအိၣ်ထီကတၢၢ်ဝဲဒၣ်လၢ ဒၢးခီသ့ၣ်တဖၣ် အိၣ်ခဲသ့ၣ်တဖၣ်အကျါ, ဒီးအဝဲကိးကလူဃ့တၢ်မၤစၢၤအခါန့ၣ် အတံၤသကိးတဂၤမ့ၢ်မ့ၢ်ဝဲဒၣ် Brian Clark, Brian Clark န့ၣ် အဝဲနၢ်ဟူဝဲအတၢ်ဃ့တၢ်မၤစၢၤဒီး အဝဲသ့ၣ်ခံဂၤန့ၣ် လၢတၢ်ခံးတၢ်နၤအကျါ လၢတၢ်တပိာ်တပှၢ်တၢ်လီၤမုၢ်လီၤပှီၢ်အကျါန့ၣ် ထံၣ်ဝဲဒၣ်ဃီသွါလဲၤလီၤဆူတၢ်ဖီလာ်တဘိ ဃီသွါဝဲန့ၣ်အိၣ်လၢ ကထၢ 80 န့ၣ် 80 ဘျဲၣ်ဘျဲၣ်ဝဲန့ၣ်န့ၣ် အဃီသွါအိၣ်ဝဲဒၣ် 1120, ဘၣ်လဲၤလီၤဝဲဒၣ်တကးဘၣ်, လဲၤလီၤဝဲလၢတၢ်ပျံၤတၢ်ဖုးအပူၤ, ဒီးပကတဲလၢဖုၣ်န့ၣ်တုၤလၢတၢ်ဖးလၢ် ပူၤဖျဲးဝဲဒၣ်န့ၣ်လီၤ. အဘျီဝဲန့ၣ် ပှၤသံ 3000 ဃၣ်ဃၣ်, ပှၤဘၣ်ဒိဘၣ်ထံးအါမး, မ့ၢ်တၢ်ဂ့ၢ်ဝဲန့ၣ် တုၤပစုကတၢၢ်ခီၣ်ကတၢၢ်န့ၣ် ပဝဲသ့ၣ်တဖၣ် ပကဘၣ်ကိးထီၣ်ကစၢ်ယွၤလီၤ. C.H. Spurgeon သရၣ်ဖးဒိၣ် Spurgeon စံးဝဲဒၣ်ဒ်အံၤ, တၢ်အိၣ်ဘူးဒီးယွၤန့ၣ် မ့ၢ်ပသးအတၢ်ဘံၣ်တၢ်ဘၢ, ဒ်ဖိသၣ်ဖိ ဖိသၣ်ဆံးဖိတဂၤလၢတၢ်ခံးတၢ်နၤအကျါ ဒိးန့ၢ်ဘၣ်တၢ်မၤမုာ်ထီၣ်က့ၤအသး ခီဖျိလၢအဝဲဖီၣ်ဃာ်အပၢ်စုအသိးန့ၣ်လီၤ. ဖဲဖိသၣ်ဝဲဒၣ်အိၣ်လၢတၢ်ခံးတၢ်နၤအကျါ, ဘၣ်ဆၣ်မ့ၢ်ဖီၣ်ဃာ်အပၢ်စုန့ၣ် အဝဲဒိးန့ၢ်ဘၣ်တၢ်သူၣ်ဒူသးဒူ တၢ်မၤမုာ်ထီၣ်က့ၤအသးလီၤ. အဃိန့ၣ် တၢ်အိၣ်ဘူးဒီးကစၢ်ယွၤန့ၣ် မ့ၢ်ပသးအတၢ်ဘံၣ်တၢ်ဘၢ နီၢ်နီၢ်န့ၣ်လီၤ. ခဲအံၤန့ၣ် COVID-19 ဟဲဝဲဒၣ် သၢဝီတဝီ, ဒီးပှၤသံအါမးလီၤ. လၢလါ July August ဝဲအပူၤန့ၣ် ယဲယကွၢ် တံၤသကိးလၢယသ့ၣ်ညါသ့ၣ်တဖၣ်န့ၣ် တဂၤဂၤ တဂၤဂၤ တဂၤဂၤန့ၣ် ယမၤနီၣ်ဃာ်အမံၤန့ၣ် အိၣ်ဝဲဒၣ် 105 ဂၤလံ. ပှၤလၢယသ့ၣ်ညါလီၤ, ပှၤလၢယတသ့ၣ်ညါကအိၣ်ဒံးအါမးဒံး. တၢ်လၢယအဲၣ်ဒိးတဲဝဲန့ၣ် ဆၢကတီၢ်ခဲအံၤန့ၣ် ပဝဲသ့ၣ်တဖၣ် ပကဘၣ်သုးဘူးသးဆူကစၢ်ယွၤအအိၣ်လီၤ. စံးထီၣ်ပတြၢၤ 71 ဆၢဖိ 1 တုၤလၢ 3 ဖဲမုၢ်က ပသရၣ်ပှၤပၢၤလီၢ်ဆ့ၣ်နီၤဖးထီၣ်ဝံၤလံ. ကစၢ်ယွၤဧၢ, နမ့ၢ်ယလ့ယတိၢ်လီၤ. ယဃ့ၢ်ဆူနအိၣ်လီၤ. မၤပူၤမၤဖျဲးယၤ, ဒီးအဝဲမ့ၢ်တၢ်ထုကဖၣ်လၢပကဘၣ်တဲတၢ်ဝဲလီၤ. ခဲအံၤန့ၣ် ပစုကတၢၢ်ခီၣ်ကတၢၢ် ပမၤမနုၤမးတဘၣ်လၢၤဘၣ်. အဃိန့ၣ် ပှၤတၢ်ကိးတၢ်စံးဝဲဒၣ် ဖဲတၢ်မၤစၢၤနၤအဂၤတအိၣ်လၢၤဘၣ်, မ့ၢ်အိၣ်ထီၣ်ထဲကစၢ်ယွၤတဂၤန့ၣ် လၢပှဲၤလီၤ. ဖဲပကွၢ်လီၤပတၢ်အိၣ်ဆူၣ်အိၣ်ချ့တသ့ဖဲသ့ဧါလီၤ. ယဲဂီၤခီဂီၤခီန့ၣ် ယပၢၢ်ထီၣ် ယဟး, ဒီးယသးန့ၣ်ကလံၤဆှံ, ယမၤ breathing exercise ဘၣ်လီၤ. ဒီးယဟးထီၣ်ဟးလီၤ, ဒီးယအီၣ်တၢ်အီတၢ် ယဖိဒိၣ်ကျဲၤန့ၢ်ဧါ, ယသရၣ်မုၣ်ကျဲၤန့ၢ်ဧါ, တသ့ဖဲသ့အဂ့ၤအီၤထီၣ်. သနာ်က့န့ၣ် ယဆိကမိၣ်တၢ်ဝဲတလၢတပှဲၤဘၣ်. မ့တမ့ၢ်လၢကစၢ်ယွၤကွၢ်လီၤပှၤန့ၣ် ပမၤတဘၣ်ဘၣ်. ပှၤနၢ်ဟူလၢယသံတဘျုးဂၤညါ, ပှၤလၢ Canada ပှၤလၢအမဲရကၤန့ၣ် ဆရာဖိသရၣ်ဧၢ ပနၢ်ဟူလၢနသံလံ. ဒီးပှၤနၢ်ဟူလၢ Croatia နဲၣ်ရွဲၣ်သံဒီး မ့ၢ် Croatia နဲၣ်ရွဲၣ်လၢတဂၤလၢတဂၤတဲတဘၣ်. ဖိသရၣ်ခ့ဖီကၠီၣ်ဒုးစူးကွံာ်တၢ်တဲတဘၣ် ပှၤတဲလၢ ပနၢ်ဟူနသံတဘျီ ပကဘၣ်ဆဲးနၤဖိန့ၣ် ဆဲး ပှၤကဘူၣ်ဘၣ်, ပဆဲးနၤ နစံးဆၢပှၤဟူဒီး ပသးခုအီၤလီၤ. အဃိန့ၣ် ဖဲတၢ်မၤစၢၤပှၤအဂၤတအိၣ်လၢၤဘၣ်, မ့ၢ်အိၣ်ဒီးထဲကစၢ်ယွၤတဂၤဧိၤန့ၣ် လၢပှဲၤလီၤ. တၢ်လၢကစၢ်ယွၤန့ၣ် ဒိၣ်န့ၢ်ဒံးပတၢ်ကီတၢ်ခဲဒံး မ့ၢ်လီၤ. ကစၢ်ယွၤဒိၣ်န့ၢ်ဒံး COVID-19 ယဲ ယလဲၤလၢဖဲ COVID-19 စးလီၤအခါန့ၣ် ယလဲၤလၢ Malaysia, Thailand, ဒီးဖဲန့ၣ်ယတံၤသကိးတၢ်အိၣ်လၢဝ့ၢ်တကူၣ်န့ၣ်တဲယၤ, ပလီၢ်နသးနၤဧၢ, ဖဲတၢ်ဆူးတၢ်ဆါအဃိဃာ် ဟူးလီၤဂဲၤလီၤအါမးလီၤ. ယမ့ၢ် ဘၣ်ဆၣ်ဒီးယဲယအိၣ်လၢခရံာ်အပူၤလီၤ. ဒီးခရံာ်အိၣ်လၢယပူၤလီၤ. ယနာ်လၢ ယမ့ၢ်အိၣ်လၢခရံာ်အပူၤန့ၣ် အဝဲ မ့ၢ်တၢ်ဘံၣ်တၢ်ဘၢဖးဒိၣ်တခါလီၤ. အဝဲအိၣ်လၢဟံၣ်လီၤ. အဝဲအိၣ်လၢဟံၣ်သနာ်က့န့ၣ် အိၣ်လၢဃီသွါန့ၣ် ဟဲလီၤဆူတၢ်ဖီလာ်တကထၢအခါန့ၣ် အခီၣ်တလံာ်ဒီး အဝဲအခီၣ်မီကဲသးဝဲန့ၣ် တလံာ်န့ၣ် အသးဆါမနုၤညါ ဘၣ်ထီၣ်တၢ်ဆါဟံၣ်ဘၣ်ကွဲးက့ၤဝဲဒၣ်ဝဲန့ၣ်မ့ၢ်နီၤ. အီၤ အိၣ်လၢဟံၣ်မ့ၢ်ဂ့ၤ မ့မ့ၢ်ဒီးတံၤန့ၣ်ဒီး ကစၢ်ယွၤ မ့ၢ်ပျဲဝဲလၢပကဘၣ်လဲၤဒီးပကဘၣ်လဲၤလီၤ. ပလဲၤတၢ်ဂ့ၤတၢ်သနာ်က့န့ၣ် ကစၢ်မ့ၢ်တဘၣ်ဒံးအသးဒီး ပကိးဝဲဒံးဘၣ်. ဒီးယဖိအိၣ်လွံၢ်ဂၤ, ဒီးလၢယဖိအိၣ်လွံၢ်ဂၤအကျါန့ၣ် ခံဂၤန့ၣ် မၤန့ၢ်ဝဲဒၣ် COVID-19, မၤန့ၢ်ဝဲဒၣ် COVID, ဒီး ယမ့ၢ်ယဖိမုၣ်အဒိၣ်တဂၤန့ၣ် ကိးညါတစဲးဒံးအခဲ, မ့မ့ၢ်ယဖိခွါတဂၤန့ၣ် ပှၤန့ၣ်အလူလဲလီၤန့ၣ်, ပှၤစၢၤမဲာ်တၢ်ဝဲန့ၣ် ယတဲကစၢ်ယွၤဧၢ, အဝဲအသးစၢ်ဒံး ယဲယသးပှၢ်လံ စီၤကၢ်စၢ်ညိၣ် သုသ့ၣ်ညါထီၣ်, ယတဲ ကစၢ်ယွၤဧၢ, ပဒုၣ်တၢ်အီၣ်တၢ်အီ ယဃုဘါထုကဖၣ်တၢ်, ကစၢ်ယွၤဧၢ, နမ့ၢ်အဲၣ်ဒိးကိးကယၤကိးကယၤဝဲ ယဖိခွါအလီၢ်န့ၣ်, မၤနၢၤအိၣ်ယဖိခွါအသးစၢ်ဒံး ပှၤမၤတၢ်အါမးဒံး ယဲဒ်ယသးပှၢ်လံ, အဲၣ်ဒိးကိးကယၤကိးကယၤလီၤ. ဃုဘါထုကဖၣ်တၢ် လၢတၢ်ဆီၣ်လီၤသးအပူၤဒီး ဟဲအိၣ်ဆူၣ်ထီၣ်က့ၤဝဲဒၣ်, ဘၣ်ဆၣ်သနာ်က့န့ၣ် ပှၤန့ၣ်ကူၣ်ဒံးနၤကဲ ကူၣ်တစဲးစဲးဒံး မ့ၢ်တၢ်လၢယလီၤတဲအီၤန့ၣ် ပှၤသ့ၣ်တဖၣ်ပစုကတၢၢ်ခီၣ်ကတၢၢ်န့ၣ် ကဘၣ်တဲဒ်သိးထါစံးထီၣ်ပတြၢၤ 102 က့ၤဒီးယမဲာ်သူတစဲးန့ၣ် ဟဲဝဲလၢယွၤလၢအဟံၣ်လီၤမူခိၣ်ဒီးခိၣ်ဒီးလီၤ. ဖဲစီၤၡၤဒြး, စီၤမ့ၡး, စီၤအဘ့းနကိၤသ့ၣ်တဖၣ် မၤသးဒ်သိးအဝဲသ့ၣ်တဖၣ်န့ၣ် စုကတၢၢ်ခီၣ်ကတၢၢ်လံ, အိၣ်လၢကစၢၢ်ဖးထီတရီလး စိာ်နါဝဲန့ၣ် ပှၤကလီၤတဲာ်လီၤ. ပှၤသၢဂၤအံၤန့ၣ် အဝဲသ့ၣ်တဲဒၣ်ကစၢ်ယွၤဧၢ, နမ့ၢ်အဲၣ်ဒိးမၤစၢၤပှၤန့ၣ် မၤစၢၤပှၤသ့လီၤ. နမ့ၢ်တမၤစၢၤပှၤသနာ်က့န့ၣ် နမ့ၢ်ပျဲလၢပကဘၣ်သံဒီး ပက မ့မ့ၢ်တၢ်ဂီၤတဒုန့ၣ်ဒ်ပတဘါဘၣ်. ပှၤသၢဂၤန့ၣ် ဃုထၢဝဲဒၣ်တၢ်စူၢ်တၢ်နာ်အကျဲအခီၣ်ခါ, ဟးလီၤဝဲဒၣ်လၢကနၣ်ကစၢ်ယွၤလီၤ. ဟ့ၣ်လီၤသးလၢကစၢ်အစုပူၤလီၤ. အဆၢကတီၢ်ခဲအံၤန့ၣ် အိၣ်ဒၣ်ပကဘၣ်ဟ့ၣ်လီၤပသးလၢကစၢ်အစုပူၤ, ကစၢ်ယွၤဧၢ, တၢ်ဆၢကတီၢ်မ့ၢ်ဘၣ်လၢယဂီၢ်ဒီးပလဲၤလီၤ. ယမ့ၢ်အိၣ်မူဒံးဒီး နဲၣ်ယၤကျဲ ယဟ့ၣ်ဘါထုကဖၣ်ထီဘိ ကစၢ်ယွၤဧၢ, နဲၣ်ယၤကျဲတၢ်လၢယကဘၣ်မၤမနုၤလဲၣ်. အခဲအံၤန့ၣ် ယတအိၣ်ဘှံးအိၣ်သါဘၣ်ကစီၤဘၣ် တနံၤတနံၤန့ၣ် ဖဲန့ၣ် ယကတိၤတၢ်လၢသုမ့ၢ်ဝံၤဒီး 8 နၣ်ရံၣ်န့ၣ် ယကဘၣ်သိၣ်လိလံာ်စီဆှံလၢ ထံဂၤကီၢ်ဂၤ လၢကီၢ်အမဲရကၤ, အန့ၣ်ဝံၤဒီး ယကသိၣ်လိလၢယကၠိန့ၣ် ခဲယအီၣ်လီၤကဒါက့ၤကၠိဒီး ယသိၣ်လိတၢ်တနံၤန့ၣ် 2 နၣ်ရံၣ် 2 နၣ်ရံၣ်တခီ, ယသိၣ်လိယပှၤကၠိဖိသ့ၣ်တဖၣ်, ဒီးအန့ၣ်ဝံၤဒီး 2 နၣ်ရံၣ်တခီန့ၣ် ယကဘၣ်သိၣ်လိတၢ်လၢကီၢ်အဲကလံး, အဃိန့ၣ် တဲကစၢ်ယွၤဧၢ ယကဘၣ်မၤမနုၤလဲၣ်, ဒီးယမ့ၢ်ဖုးန့ၣ် ယကွဲးလံာ်ဝဲဒၣ်ဖိ ဒီးပှၤမ့ၢ် ယစံၣ်တဲၤတဲလီၤတၢ်တမံၤတမံၤန့ၣ် ခဲယကဘၣ်သိၣ်လိပှၤဘျၢထံသ့ၣ်တဖၣ် ဟးတၢ်သ့ၣ်တဖၣ်အိၣ်အါမးလီၤဘၣ်. တမံၤတမံၤန့ၣ် ပဝဲသ့ၣ်တဖၣ်လၢဆၢကတီၢ်ခဲအံၤန့ၣ် ပကဘၣ်ဃုထၢတၢ်ခီၣ်ခါလၢမ့ၢ်ဝဲဒၣ်တၢ်စူၢ်တၢ်နာ်အခီၣ်ခါလီၤ. ပှၤနၢ်ဟူ တၢ်အါမံၤအါမံၤ မုၢ်မဆါတနံၤညါအံၤန့ၣ် ဘၣ်ဆၣ်သနာ်က့န့ၣ် အဝဲ ပကဘၣ်နၢ်ဟူကစၢ်ယွၤကလုၢ်ကထါလီၤ. ကိးမုၢ်ဂီၤဒဲးန့ၣ် ခဲသုမၤဒီးခဲန့ၣ် သုလီၤ သုနၢ်ဟူဘၣ်ကစၢ်ယွၤကလုၢ်ကထါသ့ၣ်တဖၣ်. ဝံယံးရမံယၤ 1 အဆၢဖိ 5 န့ၣ်စံးဝဲဒၣ်, ယတချုးတ့လီၤဒံးဘၣ်နၤ လၢပှၤဟၢဖၢပူၤန့ၣ်ဘၣ်, ဒီးယသ့ၣ်ညါနၤဒီး နတချုးကဲထီၣ်ဒံးဘၣ်ပှၤ လၢပှၤဒၢလီၢ်ပူၤဘၣ်န့ၣ် ယပာ်နၤလီၤဆီလီၤ. ကစၢ်ယွၤတဲဘၣ်ယံးရမံယၤ, ဝံယံးရမံယၤ, ဒီးတဲဘၣ်စ့ၢ်ကီးပဝဲနၤယၤလီၤ. ယသ့ၣ်ညါနၤ တချုးလၢနအိၣ်ဒံးလၢပှၤဒၢလီၢ်ပူၤ, တချုးလၢနအိၣ်လၢနမိၢ်ဟၢဖၢပူၤဒၣ်လဲာ်န့ၣ် ယသ့ၣ်ညါနၤ ယဃုထၢထီၣ်နၤလီၤဆီလီၤ. ကစၢ်ယွၤဃုထၢပှၤလီၤဆီပာ်လီၤပှၤလၢပကဘၣ်မၤတၢ်ဖံးတၢ်မၤ အဃိသတးဒီး ယဲယနာ်လၢ မ့တမ့ၢ်လၢကစၢ်ယွၤဘၣ်သးလၢကကိးက့ၤပှၤန့ၣ် ကသူဒံးပှၤဒံး လိၣ်လၢပကမၤတၢ်လီၤ. ယဘၣ်သူၣ်ဘၣ်သးလၢလံာ်စီဆှံ 10 တဲဝဲဒၣ်, မၤယွၤသုကစၢ်တၢ်တက့ၢ်. ကဆိၣ်ဂ့ၤသုပူၤဒီးသုထံလီၤ. ယကထဲးထီၣ်ကွံာ်တၢ်ဆူးတၢ်ဆါလၢသုကျါလီၤ. မၤကစၢ်ယွၤတၢ်မၤအါအါ မ့ၢ်မၤကစၢ်တၢ်ဖံးတၢ်မၤအါအါန့ၣ်, အန့ၣ်လၢ 2 မိၤၡ့ 23 အဆၢဖိ 25 တုၤလၢ 26 န့ၣ်, လၢပယီၤကျိာ်န့ၣ် တဲဝဲဒၣ်လၢ ပဘၣ်ဘူၣ်ထီၣ်ဘါထီၣ်ကစၢ်ယွၤ. ကလီၤဝါကျိာ်တနၤတဲဝဲဒၣ် worship thy God, ဘူၣ်ထီၣ်ဘါထီၣ်ယွၤ. လၢပှၤကညီကျိာ်န့ၣ် မၤယွၤသုကစၢ်တၢ်တက့ၢ်, ပဆိၣ်ဂ့ၤသုပူၤဒီးသုထံလီၤ. ယကထၢထီၣ်ကွံာ်တၢ်ဆူးတၢ်ဆါလၢသုကျါ, ဒီးယကမၤလၢပှဲၤနမုၢ်နံၤအတၢ်ဂ့ၢ်လီၤ. ကစၢ်ယွၤတိာ်ပာ်တၢ်လၢပမုၢ်နံၤမုၢ်သီ, ပကဘၣ်အိၣ်မူပှဲၤနံၣ်ပှဲၤနံၣ်ဘၣ်, တၢ်ကမၤလၢထီၣ်ပှဲၤထီၣ်ဝဲလီၤ. ဝံယံးရမံယၤ 29 အဆၢဖိ 11 န့ၣ် တဲဝဲဒၣ်, ယသ့ၣ်ညါတၢ်ကူၣ်လၢယကူၣ်ထီၣ်လၢသုဂီၢ်လီၤ. တမ့ၢ်လၢသုတၢ်အၢအဂီၢ်ဘၣ်. မ့မ့ၢ် သုမုၢ်နံၤအကတၢၢ်န့ၣ် ကပှဲၤဒီးတၢ်ဃူတၢ်မုာ်, တၢ်ဃူတၢ်ဖိး, ဒီးပှဲၤဒီးတၢ်မုၢ်လၢ်အဂီၢ်န့ၣ်လီၤ. ကစၢ်ယွၤသ့ၣ်ညါတၢ်ကူၣ်လၢကူၣ်ထီၣ်လၢပဂီၢ်လီၤ. ဖဲန့ၣ်ကစၢ်ယွၤကူၣ်တၢ်, နပီၣ်လဲၣ်ဒ်မၤတၢ်အီၤနီၤ, ဘၣ်ဆၣ်သနာ်က့န့ၣ် ကစၢ်မ့ၢ်တဟ့ၣ်အီၤတၢ်အပျဲတၢ်ပဲန့ၣ် မၤတသ့အီၤဘၣ်. ပပှၤသုးခိၣ်သရၣ်ဧၢ COVID-19 ကဟဲလၢလီၤလဲၣ်, ဟဲလၢကစၢ်ယွၤအအိၣ် မ့ၢ်ဟဲလၢမုၣ်ကီၤလံၤအိၣ်လဲၣ်. အဝဲဟဲလၢမုၣ်ကီၤလံၤအိၣ်လီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤဟ့ၣ်အီၤတၢ်ပျဲအီၤနီၤ, မၤဝဲဒၣ်. ဝံယၡါယၤ 43 အဆၢဖိ 1 တုၤလၢ 5, ကစၢ်ယွၤစံးဒ်အံၤ, ပျံၤတၢ်တဂ့ၤ, ဟဲပှၤပျံၤတၢ်အါအံၤလီၤ. မၤကယသိၣ်လိလံာ်စီဆှံလၢ လွဲၢ်ကီၢ်, တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် ယသိၣ်လိဝံၤဒီးကဲသ့ဒီးတဲတၢ်အိၣ်ဒံးဧါနၤ, အါက့ၤ, ပမံတန့ၢ်ဘၣ်, ဒီတနၤညါမံတန့ၢ်ဘၣ်, ပမ့ၢ်ဆါလီၤတစဲးဒီး ပဆိကမိၣ်လၢ COVID-19 လီၤ. မ့ၢ်ဆါလီၤတစဲးဒီး သကိးသ့ၣ်တဖၣ်န့ၣ် တၢ်လၢမၤန့ၢ် trauma လၢအပူၤဘၣ်နီၤ. တၢ်တခါန့ၣ် ဘၣ်ဒိဘၣ်ထံးတၢ်, ပှၤပျံၤတၢ်, ပှၤဘၣ်ယိၣ်တၢ်, လံာ်စီဆှံအဆၢဝဲန့ၣ်တဲဘၣ်ပှၤ ဝံယၡါယၤ 43 အဆၢဖိ 1 တုၤလၢ 5 န့ၣ် ပျံၤတၢ်တဂ့ၤ, ယမ့ၢ်ယွၤလၢအတ့လီၤနၤလီၤ. ယမ့ၢ်ယွၤလၢအဘှီနၤလီၤ. ယပှ့ၤက့ၤလံနၤလံ, ယကိးလံနၤလၢနမံၤလံ, နမ့ၢ်ယတၢ်လီၤ. တုၤနခီဂာ်ထံဒီးယကအိၣ်ဒီးနၤ, ယတလုၣ်ဘၢဘၣ်နၤဘၣ်. တုၤနခီဂာ်မ့ၣ်အူဒီး မ့ၣ်အူတအီၣ်ဘၣ်နၤဘၣ်. မ့ၢ်လၢ်တကိၢ်ဃံးကိၢ်ဃိးဘၣ်နၤဘၣ်. နမ့ၢ်တၢ်လုၢ်ဒိၣ်ပှ့ၤဒိၣ်လၢယမဲာ်ညါ, နဘၣ်တၢ်လၤတၢ်ကပီၤ, ယအဲၣ်နၤသတးဒီး, ယကဟ့ၣ်လီၤပှၤတဖျၢၣ်ပှၤကညီလၢနဂီၢ်လီၤ. ဒီးပှၤကလုာ်တဖၣ်လၢနသးအဂီၢ်လီၤ. ပျံၤတၢ်တဂ့ၤ, အဂ့ၢ်ဒ်အံၤ, ယအိၣ်ဒီးနၤလီၤ. လံာ်စီဆှံအဆၢဝဲန့ၣ် ကစၢ်ယွၤအိၣ်ဒီးတၢ်အၢၣ်လီၤအီဒီးတၢ်ဒီးပှၤ, နသးကအိၣ်ဒီးပှၤ, ပျံၤတၢ်တဂ့ၤ. အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပဝဲသ့ၣ်တဖၣ် ပအိၣ်လၢကစၢ်ယွၤအစုပူၤလီၤ, ပအိၣ်လၢဒ့စ့ဖီလာ်လီၤ. အဃိန့ၣ် စံးဘျုးကစၢ်ယွၤလၢ ယစံးဘျုးကစၢ်ယွၤလၢ ယဘၣ်ကွၢ်ဆၢၣ် ပဘၣ်ကွၢ်ဆၢၣ်မဲာ်ဒီး COVID-19 အဃိနီၤ. ယဲဒ်ယတကွၢ်ဆၢၣ်မဲာ်ဘၣ်ဒ်အီၤဘၣ်. ဘၣ်ဆၣ်သနာ်က့ မ့ၢ်ဘၣ်ကွၢ်ဆၢၣ်မဲာ်သနာ်က့န့ၣ် ဘၣ်စံးဘျုးကစၢ်ယွၤလီၤ. ခီဖျိလၢ COVID အဃိန့ၣ် ပဘူၣ်ထီၣ်ဒီးကစၢ်ယွၤအါထီၣ်, ဟီၣ်ခိၣ်ဒီတဘ့ၣ်ညါ ပှၤကညီလၢယသ့ၣ်ညါသ့ၣ်တဖၣ်န့ၣ် အဝဲသ့ၣ်မ့ၢ်ဘူၣ်ထီၣ်ဒီးကစၢ်ယွၤအါလီၤ. မၤလိကစၢ်ယွၤကလုၢ်ကထါ, ပှၤအဲကလံးဖိသ့ၣ်တဖၣ် မၤလိကစၢ်ယွၤကလုၢ်ကထါကိးမုၢ်နံၤဒဲးလီၤ. တနံၤန့ၣ် ကိးဝဲသရၣ်တဂၤ မ့ၢ်ဝဲတၢ်သိၣ်လိလံာ်စီဆှံ တနံၤန့ၣ်တဂၤ တနံၤတဂၤ တနံၤတဂၤ ကိးမုၢ်နံၤဒဲး. အဝဲသ့ၣ်တဖၣ် ယဲန့ၣ် ယဘၣ်သိၣ်လိဖဲတဂီၤညါအံၤဘၣ်. အဝဲန့ၣ်တမ့ၢ်တနံၤမးတဘျီဘၣ် ကိးမုၢ်နံၤဒဲးလီၤ. ခဲစဲးသနာ်က့န့ၣ် သုမၤကိးမုၢ်နံၤဒဲး ဆိကမိၣ် ယနၣ်ရံၣ်အီၤနီၤ. ပဘူၣ်ထီၣ်ဒီးကစၢ်ယွၤအါထီၣ်, ယဆိကမိၣ် ပဆိကမိၣ်မူခိၣ်ဘီမုၢ်အဂ့ၢ်အါထီၣ်, အဝဲမူခိၣ်ဘီမုၢ်အဂ့ၢ်မ့ၢ်ဒ်လဲၣ်, မ့ၢ်ပှၤဒီးမၤယသိၣ်လိမူခိၣ်ဘီမုၢ်အဂ့ၢ် လရာ်အဂ့ၢ် ပှၤမၤယသိၣ်လိဘၣ်ဃးလၢ လီၢ်ပစိာ်ဖးဝါတၢ်စံၣ်ညီၣ်အဂ့ၢ်, ကစၢ်ခရံာ်တၢ်ဟဲခံဘျီတဘျီအဂ့ၢ် ပဘၣ်သိၣ်လိတၢ်ထဲန့ၣ်မးနီၤ. ပဆိကမိၣ်တၢ်လီၤထူလီၤယိာ်အဆၢကတီၢ်သ့ၣ်တဖၣ်အါထီၣ်, ဘါထုကဖၣ်အါထီၣ်, ယဘါထုကဖၣ်တၢ်ကစၢ်ယွၤဧၢ, နဲၣ်ယၤ, တၢ်လၢယကဘၣ်မၤ, ဒီးထါသးဝံၣ်တယုၢ်တဲဝဲဒၣ်, မ့ၢ်စံးတကြၢးယမၤနတၢ်, ပသးခုဒိၣ်မး, ပကဘၣ်မၤတၢ်မနုၤလဲၣ်န့ၣ် ခဲပကဘၣ်ဃ့ကစၢ်ယွၤဒုးမၤယၤ, ဟ့ၣ်တၢ်ပဘၣ်အိၣ်လၢဟံၣ်, ပတဘၣ်ဟး, အိၣ်လၢဟံၣ်တခီတနၤ ပမၤကစၢ်ယွၤတၢ်မၤသ့လီၤ. ပှၤသုးဖိသ့ၣ်တဖၣ်န့ၣ် ကိးဝဲဒၣ်လၢ marking time, marking time march, အဝဲန့ၣ် အိၣ်လၢဆၢထၢၣ်လၢအလီၢ်လီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်ဘၣ် march ဘၣ်ယီၢ်ဝဲဒၣ်အခီၣ်ဒံးဘၣ်နီၤ, ဟဲယီၢ်ဝဲဒၣ်ဒ်န့ၣ် ပသးတလဲၤဆူညါဘၣ် ပှၤလၢအလီၢ်လီၤ. အဝဲန့ၣ်ပကိးလၢ marching, time mark, marching, အိၣ်ဒၣ်လၢအလီၢ် ပသးတလဲၤတၢ်. အဝဲန့ၣ် ပအိၣ်လၢပလီၢ်သနာ်က့န့ၣ် ပမ့ၢ်တဟးဘၣ်သနာ်က့န့ၣ် လၢပလီၢ်န့ၣ် ပကဘၣ်မၤတၢ်တမံၤ ဖိမုၣ်အသးကဘၣ်ဟူးဂဲၤလၢယွၤပတၢ်ဖံးတၢ်မၤအဂီၢ် ဒ်ပမၤသ့အသိးန့ၣ်လီၤ. ပကဘၣ်သ့ၣ်နီၣ်ပီၢ်ယီၢ်လၢက့ၤပတၢ်အဆၢကတီၢ်, ပဘၣ်ဆိကတီၢ်ကွံာ်လၢပတၢ်မၤတၢ်ဒဲးဘးသ့ၣ်တဖၣ်အဆၢကတီၢ်လီၤ. ဖဲပှၤဂၤအတၢ်မၤတအိၣ်အခါန့ၣ် ပဝဲသ့ၣ်တဖၣ်အတၢ်မၤကဘၣ်အိၣ်လၢယွၤအပူၤကိးနွံဒဲး, ပကဘၣ်သိၣ်လိလံာ်စီဆှံ ပကဘၣ်ကွဲးလံာ်ကွဲးလဲၢ် ပဘၣ်ဘါထုကဖၣ်တၢ်, တၢ်သူၣ်တဘါအပူၤန့ၣ်လီၤ. အဃိန့ၣ်လၢမုၢ်တဂီၤညါအံၤန့ၣ် ဆၢမုၢ်လၢ်လၢကစၢ်ကလုၢ်ကထါလၢပနၢ်ဟူဘၣ်ဒဲးဝဲ ကဲထီၣ်တၢ်ဘျုးတၢ်ဆိၣ်ဂ့ၤလၢပဝဲအဂီၢ်, ပစံးဘျုးဘၣ်သုဝဲကိးနီၢ်ဂၤဒဲးလၢ သုပၢၢ်ထီၣ်ဂီၤဂီၤ သုကနၣ်ကစၢ်ကလုၢ်ကထါ သုကဘါထုကဖၣ်တၢ်, တၢ်အိၣ်ဖှိၣ်သရၣ်ဒိၣ်, ဖိဒိၣ်သရၣ်, လီၤလး လၢကွဲးယၤလၢမုၢ်တနံၤညါစ့ၢ်ကီးလီၤ. မ်ကစၢ်ဆိၣ်ဂ့ၤဆိၣ်ဝါသုကိးဂၤဒဲး, သု